ပှၤဖိသၣ်ဒိၣ်က့ၤလၢခံတဝီန့ၣ်လီၤ. အအီၣ်လၢစးသိးပအီၣ်န့ၣ် အီၣ်တအဲၣ်ဝံအဲၣ်ဝံဘၣ်. ဆူနၤအံၤဒီး, နမူ, နမူ, ဆူနၤအံၤမုၢ်ဂ့ၤမး တမူတကိးလဲၣ်. နီတနွံဒီးန့ၣ် ယကဘၣ်က့ၤထီၣ်ကီၢ်ချၢလီၤမး. အဃိသတးန့ၣ် သုချုးက့ၤအီၤဒံးဘၣ်ခါဒီး ဟဲဟးအိၣ်သကိးမုၢ်ဂၤတဝီဒီး, တမူတကိးလၢကဝါခိၣ်ဒီဒူၣ်န့ၣ်, ဘူးဝဲကဝါခိၣ် ကဝါခိၣ်, အီၣ်ကံၣ်န့ၣ် အကဲဒီးကါတၢ်န့ၣ် အဂ့ၤတသံၣ်တဘျုးမံၤညါ, မ့ၢ်တၢ်ဃးကဲလံ အဝဲ, လံဂီၤချၢ, လံ สวัสดีครับ, ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤ ပုၢ်ဖိဝဲၢ်ဖိမုၢ်ဂၤဖါတံၢ်ဖံဖု တမူတကိးကိးဂၤဒဲးနီၤ, ထံၣ်ဘၣ်တကိးနီၢ်ကၠီပိၢ် လၢပုၢ်ဒဲ, ပုၢ်ဒဲ, ပုၢ်ဒဲကဲကဲနီၤ, လၢယမါ လၢယမုၢ်ဂၤ လၢယဒ့မုၣ်, ပှၤတဂီၤညါန့ၣ် ထံၣ်ဘၣ်တကိးယဲၢ်ဂၤညါနီၤ ပုၢ်အိၣ်နီၤ, ဟးဘၣ်နီၢ်ကၠိမး ဟဲဟးလၢမုၢ်ဂၤဟံၣ်နီၤ ပုၢ်အိၣ်နီၤ, ပှၤယံၤယံၤမးဟဲဟးတဘျီ, လၢ, ဃုတၢ်ဒိး, ဃုတၢ်ဒိး မုၢ်ဂၤဟးဃုအီၣ်တၢ်ဒိးမ့ၢ်ဧါ, လၢဃုတၢ်ဒိး ဃုအီၣ်ဘီၣ် ဃု အဝဲကုဝါခိၣ် ကုဝါခိၣ်ထီၣ်လံ သ့အီၣ်မုၢ်ဂီၤတဘ့ၣ်ခံဘ့ၣ်လံ, ပကလဲၤဃုအါဒီးဘ့ၣ်ခံဘ့ၣ်ဒီး, မုၢ်ဂၤဟီၣ်အီၣ်တဝီဖျၢၣ်တဝီမနုၤလဲၣ်, မဲၣ်တီၢ်ကျိ, မဲၣ်တီၢ်ကျိနီၤ မဲၣ်တီၢ်ကျိဒဲးဖးထီထါကိးဝဲ, ကွၢ်ဘၣ်တကိး ပုၢ်ဘိ ကွၢ်ဘၣ်တကိး ကလဲၤဃုတၢ်ဒိးနီၤ လဲၤလီၤ. ဘီဝါမံၤန့ၣ်, ယပုၢ်ဘိဖိဘီဝါမံၤတဖျၢၣ်. အိၣ်ကျဲကပၤတလဲၤလဲၤလီၤ. အကပီၤလိၣ် အကပီၤလိၣ်အီၣ်န့ၣ်ဒီးအဘီလီၤ. ပှၤဘၣ်ဒီးဆါအံၤဃဲၤဘ့ၣ်အကနၣ်အံၣ်ဝဲနီတစဲးဘၣ်. မုၢ်ဂၤမတၤ မုၢ်ဂၤ, တၢ်ဒိးမနုၤလဲၣ်. ဘီးက့ၣ်ကၠီၤနချီကနၤလီၤ. ဘီးက့ၣ်ကၠီၤန့ၣ်, အီၣ်ဒံးညါခံဝံၣ်ပှၢ်. ပမၤဒိးမၤကၢ်န့ၣ် ပချီနွဲသံၣ်ကၠိပချီ, ဘီးက့ၣ်ကၠီၤ, အီၣ်ဝံၣ်ပှၢ်လီၤ. တချီဝံၤလဲၣ်, တချီဒီးအီၣ်ဒံး, နသ့ၣ်လၢညါခါယဒိၣ်ထီၣ်န့ၣ် ယအိၣ်ဒိၣ်လၢပှၤလံၤပၢၤကျါတစဲးဖိယမး, တၢ်မၤပူၤ, ဒိၣ်ထီၣ်လၢတၢ်မၤပူၤ ကဲလီၤကဲ ธรรมชาติ, အီၣ်ကၢ်အံၤနီၤ ธรรมชาติ နီၤ, တၢ်ဒိးခါပှၤကညီတၢ်အီၣ်နီၤ, ပှၤဖိသၣ်ဒိၣ်လၢခံတဝီန့ၣ်, အအီၣ်ဒၣ်စးသိးပအီၣ်န့ၣ် အီၣ်တအဲၣ်ဝံၣ်အဲၣ်ဝံၣ်ဘၣ်, အသူအီၣ်တၢ်ကန့ၣ်, တၢ်လၢခူလၢဝ့ၢ်လီၤ. ပှၤတၢ်အီၣ်တၢ်လၢခူလၢဝ့ၢ်န့ၣ် ပအီၣ်တချုးသးဘၣ်. ပုၢ်ဖိဝဲၢ်ဖိလၢ ဆူနၤအံၤဒီး ဆူနၤအံၤဒီး, နမူ, နမူတမျိုးအံၤမးတၢ်ခါအံၤ, ပှၤလၢတအီၣ်ညီနုၢ်ဝဲဒုးကတဲဝဲဒၣ်အနၢတမျိုး, ပှၤပအီၣ်ညီနုၢ်ယၤနမူ, ဂ့ၤလၢကလံၤကလီယဲၢ် ဒီးဖးဒိၣ်လၢဂ့ၤမး, တကတိၤလၢဘုခ့ကျါ, ပကလဲၤထီၣ်ဃုအီၣ်ဘီ, ပကလဲၤထီၣ်ဃုအီၣ်ဃုဝါခိၣ်, မုၢ်ဂၤလၢညါခါ ကုဝါခိၣ်ဒီဒူၣ်မ့ၢ်ဧါမုၢ်ဂၤ, ယဲၢ်, ထုနၤအံၤဒီးဒီဒူၣ်မး, မါ, ယဲၢ်ထုနၤအံၤဒီးဒီဒူၣ်မး, ပှၤခးကသံၣ်ယၤ ခးကသံၣ်မ့ၢ်လဲၣ်, ပှၤခးသံၣ်ဘၣ် ခးသံၣ်ဝံၤဖးယံာ်လံ ပှၤခူယၤခူ, ပှၤခူယၤခူမး, ယဲၢ်ထုနၤအံၤဒီးလဲၣ်မး, လၢန့ၣ်, ဆူနၤအံၤမုၢ်ဂ့ၤမး တမူတကိးလဲၣ်, ဟးကၠွလၢဘုခ့ကျါလၢ အဝဲဘၣ်တၢ်စူၤအလီၤ အဝဲအဒိး ဒိၣ်ပသ့ဘၣ်နီၤ မ့ၢ်လၢတၢ်ကိၢ်ခါဒုး အဝဲ အကၠီဖးဒိၣ်, ပုၢ်ဝဲၢ်ဖိလၢ ထုနၤအံၤဒီး ဘီကီးကျဲနီၤ ပုၢ်ဝဲၢ်ဖိနီၤ. နမ့ၢ်တဖှံဖှံဘၣ် နတအီၣ်ဘၣ်နီတ မံၤ, လၢဘုခ့ဒူၣ်မး, ဘုခ့ဒူၣ်န့ၣ် ကွၢ်ပဘှဲၣ်ဖှံဟဲ, နဘၣ်ဟးဘှဲၣ်ဖှံလၢကစၢ်ကလိခီၣ်ထံး, 15 သီ နခူယါခူ, ဝံၤဘျီန့ၣ် ပခူယါခူန့ၣ် ပှၤတသီခံသီဘျီ ပဘှဲၣ်ဖှံ နကွၢ်ယဝဲတၢ်လူဒံးဒီပုၢ်ဒီဝဲၢ်, ကဘၣ်ဟးဘှဲၣ်ဖှံယဲကီး, ယၤဒုး ယမၤပ့ၢ်တသီလီၤဒီး, အကဲဘုခ့ကျါအံၤ အကဲယဖိမၤဝဲဒၣ်မ့ၢ် ယဲယသးပှၢ်ဒံးဒီး ယမၤတကဲဘၣ်, ယဖိမၤဒီး ယမၤပျၢ်ယဖိခံ, မၤဝဲဒၣ်အတၢ်ချံလၢ 12 တဲာ်က့ၤ 12 တဲာ် 13 တဲာ် 13 တဲာ် ယပာ်လီၤကဖ့အမဲာ်န့ၣ် တၢ်မဲာ်တဘၣ်ဂီၢ်ဘၣ် ယပာ်လီၤကဖ့ ခွံတဲာ်ကန့ၣ် ဝဲတၢ်ဒုးအိၣ်လဲၣ်, အဂီၢ်ဒ်ဘုအီဘၣ်ထံတဘျဲဘၣ် နကွၢ်ဘုလၢ ပှၤတၢ်လၢထီၣ်လါကျါထီၣ်လါ ယဲအံၤထီၣ်လါအါအါဒံးဘၣ်, တခးဘၣ်တထံၣ်တဆ့ဘၣ် တချုးနီၢ်ထံၣ်အံၤန့ၣ် ဘှဲၣ်စးဘှဲၣ်ဒီးပှ့ၤလါဒိၣ်တဝီ, စးဘှဲၣ်ပှ့ၤလါဒိၣ်တဝီဝံၤဘျီန့ၣ် ယဘှဲၣ်မ့ၢ်ဝံၤန့ၣ် ယကဆိပတုာ်ဒီးတသီခံသီန့ၣ် ယကခးတသံၣ် ယခးဝဲန့ၣ်န့ၣ် ဘုတသံၣ်, ခးဘုတသံၣ်ဝံၤဘျီဒုး ယကဘၣ်ဘှဲၣ်ကဒါဒီးလၢ ယဘုခ့လ့ဝဲခီတပၤ နကွၢ်တၢ်တခါအံၤနီၤ တၢ်တခါအံၤ နကွၢ်ထူဖီလံထံအံၤ, အထူထီၣ်ဖီလံကဘျီ နီၢ်နီၢ်ဒုး ယတချုးခံဝဲဘၣ်, ယမ့ၢ်ချုးခံဒုး ဖဲအတချုးထူအီၤဒံးဖီဘၣ် ဖဲအန့ၢ်ခံလါခါန့ၣ်, ဖဲအန့ၢ်ခံလါန့ၣ် ဘၣ်ဘှဲၣ်ပှ့ၤမး ခါန့ၣ်ဒီး ယတချုးခံက့ဘၣ် တချုးခံဘၣ်နာ်က့နၤ အဝဲထူအီၣ်ဖီတနီၤလံ, ထူအီၣ်ဖီတနီၤန့ၣ် ယဘှဲၣ်ခါန့ၣ်ဒီး အဝဲချုးခံဒံး နာ်က့န့ၣ် ယဘုခ့န့ၣ် ဘၢခိၣ်ဃူခိၣ် ဒီးတၢ်ဒ်ကၠီလီၤနီၢ်ခု, ဆူန့ၣ်ဒီးဒီးဒူ, တဲဖးကၠီနီၤ ယကလဲၤဃုအီၣ် ကွၢ်ခုးဘၣ်ခိၣ်တဘ့ၣ်နီၤ, ယကလဲၤထီၣ်ဃုအီၣ်တၢ်ဖီခိၣ်တ တီၤ, ဟဲဒၣ်နီၤ ကကဲဖဲအဘိဘိဒိၣ်ဝဲဒဲးအံၤ ဆူန့ၣ်ဒီးလၢ, အိၣ်အိၣ်ဒံးမး, ဘိဘိဖးဂ့ၤမး ပုၢ်ဒီဝဲၢ် အကဲဝဲဒၣ်နီၢ်တနွံဒီးန့ၣ် ယကဘၣ်က့ၤထီၣ်ကီၢ်ချၢလီၤမး, အဃိသတးန့ၣ် တချုးက့ၤအီၤဒံးဘၣ်ခါဒီး ဟဲဟးအိၣ်သကိးမုၢ်ဂၤတဝီဒီး ဟဲအီၣ်တၢ်လၢဒဲ ဟဲဃုအီၣ်တၢ်ဒိးတၢ်လၣ်, တၢ်ဒိးတၢ်လၣ်အကဲဝဲဒၣ် natural မး အကဲဝဲဒၣ်သဘာဝလီၤအဃိန့ၣ်န့ၣ်, အဝံၣ်မး, အဆၢဒီးဝံၣ် အခါဒီးဝံၣ် ဝံၣ်ခဲလၢာ်လီၤ. ဘၣ်မနုၤဒဲး တၢ်ဒိးတၢ်လၣ် ကွၢ်ကၠူၣ်ထီၣ်နမဲာ်သၣ် မ့ၢ်တဘၣ်လိၣ်လဲၤလူၤဘၣ်ဝဲဟဲပိာ်ကၠူၣ်နၤလီၤ. တမူတကိးလၢကဝါခိၣ်ဒီဒူၣ်န့ၣ်, ဖဲလဲၣ် ဖဲလဲၣ် ဖဲလဲၣ်, ကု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  ပုၢ်ဘိဘိ ကုကု ကုဝါခိၣ်, ပုၢ်ဘိဘိ ကုဝါခိၣ် ကုဝါခိၣ်, တဘၣ်ဘၣ်ဂ့ၤမး, နတၢ်ဖးန့ၣ်ဒီး, လၢပုၢ်ဘိဘိလၢ, လၢလၢ ကၠီပိၢ်အံၤဒုးကွၢ်လၢ, ကုဝါခိၣ် ကုဝါခိၣ်, ဖးန့ၣ် ဖးန့ၣ် ပုၢ်ဘိဘိ ဖးန့ၣ်, ပုၢ်ဘိဘိ လၢနီၢ်ဘိဒုးဃုတဘၣ်ဘၣ်နီၤ ပုၢ်နီၤ, နီၢ်ဘိဒုးဃုတဘၣ်ဘၣ် ဘၣ်ဟဲဃုလၢမဲာ်တီကျိၤလီၤ ပုၢ်ဘိဘိ ကုဝါခိၣ်ဒုး, မုၢ်လၢ်လၢ ကုကုမနုၤလၢ ကုထူပှ့ၤဧါ, အထီၣ်ယၤ, ကုထူပှ့ၤအမၤဃီတီၤဘၣ်န့ၣ်ဒီဒူ ၣ်, လီၤကီသံမးဒီး, ကန့ၣ် ဘိတခွါဃုတချၢၣ်ဒီး, ဃုတချၢၣ်ဒီးဃုတဘၣ်လီၢ်ဘၣ်ယဲၢ် ကုဒီဒူၣ် အဘိဘိဝဲမဲာ်ထီၣ်ဒီဒူၣ်ဒံး ခူယၤခူဘျီဃီလူ ခီဂ့ၤတပှၢ်အဘ့ၣ်ဂ့ၤမး ဖးလဲၢ်ကံဝဲဒ်နကွၢ်ဒ်, ဘၣ်ယထံၣ်လၢနအိၣ်တပၣ်ယဲ ပလဲၤကွၢ်ကၠူၣ်အဲၣ်ဝဲဒ်, ယထံၣ်လၢနအိၣ်တပၣ်ယဲ, ယလဲၤဒဲးန့ၣ်ဒ်, မ့ၢ်ဒၣ်, နီၢ် ထွံနၤအံၤဒီးဒီဒူၣ်မးနီၤတၢ်နီၤ, တၢ်နဟဲတဂၤဒီး နဟဲဟဲကိးဖုသၣ်မုၣ်, အတၢ်နဖုသၣ်မုၣ်အိၣ်လံဧါ, နီၢ်ပူၤ, အဖိသၣ်မုၣ်န့ၣ်, ကဲသးကၢ်သိးတၢ်မ့ၢ် ဖိသၣ်မုၣ်အိၣ်အိၣ်လၢဟံၣ်န့ၣ် လၢန့ၣ်တမူတကိးလၢန့ၣ်ဒီးကါသၣ်လီၤကစဲးလၢန့ၣ် အသးဘိကပှၢ်လံတၢ်ပတရူးအီၣ်ကန့ၢ်ယၤ, နတၢ်ဒီးကါသၣ်တပဲာ်ဒ်ဖးထီ, နအီၣ်ကံၢ်မး နအီၣ်ကံၢ်န့ၣ် အကဲဒီးကါသၣ်န့ၣ် အဂ့ၤတသံၣ်တဘျုးမံၤဧါ, နအီၣ်ကံၢ်န့ၣ် အကဲအကံၢ်န့ၣ် အဆဲးဆဲးဆဲး နအီၣ်ဝံၣ်န့ၣ်, အဘီၣ်တလၢနအီၣ်အခါဒိၣ်, ဘီၣ်ပြံပြံဒိၣ်အီၣ်ဝဲယၤ, ဘီၣ်ပြံပြံ ဘီၣ်ကတိၤလီၤလၢ, အီၣ်လီၤဖးဒိၣ်လီၤဘီၣ်အါဒဲး, တဘျီညါအံၤ ပှၤကအီၣ်လၢအါလၢၤဘၣ် ဘီၣ်ဝါမ့ၢ်ပှၤအီၣ်လၢဘီၣ်ဝါကျ့ၣ်လဲၤလဲၤလီၤ. ပူဖိလၢ ကုဝီခုဝီ, ပှၢ်လံဧါ တဲတဘၣ်ပူဖိ, ကုတဖီၣ်မး လၢလၢလၢတမူတကိး, ပှၢ်ပှၢ် ပညါဘၣ်ကၠီဖိယါခဲလၢာ် မ့ၢ်ကၠီဖိနီၤ, လဲၤပူဖိလဲၣ် နကွၢ်လဲၣ်, ယံာ်မးနၤ ပုၢ်ဝဲၢ်နီၤ, ကွၢ်ထီၣ်, နကွၢ်ယဲနီၤ, ထီၣ်ကစ့လီၤဘှံးယံၤနီၤ ပုၢ်ဝဲၢ်နီၤ, ကွၢ်လီၤဘှံးဒ်ထံကုၢ်ယဲဒ် ပှၤတၢ်လီၤဘှံးလီၤမၢ်ခဲလၢာ် ပုၢ်ဝဲၢ်ဖိ, တဲကွၢ်ဘၣ်တကိး ကွၢ်ဘၣ်တကိးလီၤ ဒီပုၢ်ကလဲၤဃုကွၢ်လၢနီၤ, လဲၤဃုကွၢ်တမံၤဒီး လၢကုတဖီအံၤမး ကုန့ၣ်လဲၣ်, လၢကုတဖီအံၤလၢ ဒီပုၢ်အံၤဒုးကွၢ်န့ၣ်, လဲၤလဲၤလဲၤ ပုၢ်ဝဲၢ်လဲၤ, တၢ်ကုမနုၤလဲၣ်, ဖးနမိၢ်ကုလၢကုမနုၤလဲၣ်, တၢ်ကုအီၣ်န့ၢ်ဘၣ်, အီၣ်န့ၢ်ဘၣ်မး, လဲၤလဲၤ ပုၢ်ဝဲၢ်ဖိ ကွၢ်ဘၣ်တကိးလီၤ ကွၢ်ဘၣ်တကိးလီၤ, ကွၢ်န့ၢ်အီၣ်ကုဒီဒူၣ်လံနီၤ ပုၢ်ဝဲၢ်ဖိနီၤ. ထံခံပၢ်န့ၣ် ကၠီပိၢ်, ကၠီပိၢ်မးနီၤ ထံတပၢ် ဒီးကၠီပိၢ်ထံတပၢ်ခံပၢ် ခံပၢ်န့ၣ်, န့ၣ်ဒီဒူၣ်လံ တပၢ်ပၢ်တအံၣ်ဘၣ်, တပၢ်ပၢ်တအံၣ်ဘၣ်လဲၣ်, ကုဝါခိၣ်န့ၣ်ဃုညီမုၢ်နီၤ ဒါနီၤ, မ့မ့ၢ်လၢနူဘိဒုးဘၣ်ကဆါဝဲကန့ၢ် တဆါန့ၢ်ဘၣ်. ဖဲလဲၣ်ဒိးန့ၢ်ခူသူၣ်ပာ်တၢ်ဂီၤတဘ့ၣ်ဒီးကုန့ၣ်, အကဲမတၤလီၤ တၢ်လီၢ်, အကဲပဝါမံၤပျိအံၤ နမုာ်မးအံၤ နစးဝဲ, ပဖဝါန့ၣ်, ပဖဝါမ့ၢ်အပဝါမံၤပျိ, ပဝါမံၤပျိနီၤ, နမုာ်မးအံၤ နဖီဒံးဘီၣ် ဖျၢၣ်ခံဖျၢၣ်ဒံး ခုၣ်မ့ၢ်တလ့ၤဂံၢ်တဘိခံဘိ နအီၣ်ဝဲကနး လၢယမုၢ်ဂၤန့ၢ်အီၣ်တၢ်ဒိးခဲ, ကိးဝဲဒၣ်ပဝါမံၤနီၤ နမုာ်ဂ့ၤမး, အံၤကဲပက့ၤလီၤယၤ, ပန့ၢ်အီၣ်တၢ်ဒီးတဘျုးလံ ပက့ၤလီၤ ပက့ၤဃုအီၣ်ဒီး လၢခုၣ်မ့ၢ်တလ့ၤဂံၢ်တဘိခံဘိဒီး, ပုၢ်ဝဲၢ်ဖိ ကွၢ်ဘၣ်တကိးနီၤ, ပှၤတနံၤညါဒီး ကၠီပိၢ်ဟးဃုအတၢ်ဒိးတၢ်လၢ်နီၤ ဟးဃုအတၢ်ဒိးတၢ်လၢ် ဟးဃုအီၣ်ကုၢ်နီၤ ပုၢ်ဝဲၢ်နီၤ, ကွၢ်ကုၢ်တခါဒ်ဒ်နဟးဃုအီၣ်အီၣ်ညီဘၣ်နီၤ ပုၢ်ဝဲၢ်နီၤ ကွၢ်ဘၣ်ကဘၢဘၢနီၤ, ဃုအီၣ်မ့ၢ်က့ၤတ့အီၣ်လၢဒ်လဲၣ်ဒဲး, အံၤတၢ်ပျိယၤန့ၣ်, ပတဲဒၣ်လၢကီၢ်လၤဝါကီၢ်န့ၣ်, ပဆါန့ၢ်တပှၢ်လီၤ, ဆါန့ၢ်မးလၢ လၢကီၢ်လၤဝါပကိးဝဲဒ်လဲၣ်, ပဒၣ်ပကိးတဘၣ်, ကိးတဘၣ်ယၤ, ပကိးဘၣ်ပှၤကညီန့ၣ် ပကိးပဝါမံၤပျိ, fried dog, fried dog, okay, bye. ဟးက့ၤလီၤလံနီၤ ပုၢ်ဖိနီၤ. တၢ်ခါဘီဝါချ့ဒၣ်မး, ဘီဝါချ့ဧါ ဘီဝါမံၤဧါ က့ၤဖီဘီပီဝံၤလီၤ, ဘီတူၢ်ဘီဝါချ့နီၤ. ပုၢ်ဖိဖိ လၢကုကုကု ကုဂၤဘ့ၣ်ယဆ့ဒီး အ့ၣ်ထီၣ်သီမုၢ်ပုၢ်ဖိထီၣ်သီဒီး, အ့ၣ်စ့မး အ့ၣ်ထီၣ်သီယဲနီၤ ပုၢ်ဖိနီၤ နအီၣ်ကွၢ်ဝံၣ်ဝၣ်အံၤ, ဘီဘီယဲန့ၣ်, နအ့ၣ်ကိးညၣ်တဲ အမၤဒိၣ်တလၢနအ့ၣ်တန့ၢ်ဘၣ်နီၤ ပုၢ်ဖိနီၤ, ဒီပုၢ်ဟးဃုဘၣ်ဒံး ဟဲကတိၤထီၣ်ဒီဒူၣ်ဒီး, နထံၣ်ဧါ. ထံၣ်ဒီးဆိကမိၣ်သးမ့ၢ်လၢကုနၤကိၤယဲန့ၣ်ဒီး လီၢ်ခၢးဝဲဒၣ်ပှၤအီၣ်ဝဲ တတဲတသ့ၣ်ညါ, ယလဲၤဃုသ့ၣ် ယလဲၤအိၣ်ဝဲ လဲၤဟး လဲၤလဲၤလဲၤ ပုၢ်လဲၤလဲၤလဲၤ လဲၤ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 , ကုလဲၤဟး ကုလဲၤဟး, ဒ့မုၣ်ကွၢ်နီၣ်ပှၢ်ဘၣ်ယဲနီၤ ပုၢ်နီၤ ပတနီၣ်တဘၣ်ဘၣ်, လၢဝဲထံၣ်ကု ထံၣ်ဒီးတသ့ၣ်ညါလၢပှၤအီၣ်, ပုၢ်ဝဲၢ်ဖိကုတခါ ဟဲက့ၤလၢကျဲနီၤ ဟဲက့ၤထံၣ်လၢကျဲဟီ, က့ၤတၢ်ဖီလာ်လီၤနီၤ ပုၢ်ဝဲၢ်ဖိ ဟဲခါပတထံၣ်ဒီး ထံၣ်လၢ ထံၣ်ဘၣ် ဟဲခါပတထံၣ်ဒီး, ပၢ် ပၢ် ကၠီဖိဒ့ဆူၣ်န့ၣ် ဆူၣ်န့ၣ်ဒီးဒီဒူၣ်, ဒဲနီၤ ဒဲယမုၢ်ဂၤဒဲအိၣ်လၢန့ၣ် တမူတကိးလၢန့ၣ်, လၢနအိၣ်တထံကျိတဘိ ဒဲချၢလၢန့ၣ်ပၤန့ၣ်, ပကက့ၤလီၤလၢဒဲလၢဃိးထူခီၣ်ထံးန့ၣ်နီၤ. နသုက့ၤတုၤဖဲလီၤအိၣ်ခိးဘၣ်က့သၢ တကွံာ်သးလံမး, ပုၢ်ဝဲၢ်ဖိ လဲၤလဲၤဒုးကူတၢ်တဖျၢၣ်, ကၠီဝဲဒုးကူတၢ်တဖျၢၣ်ဒံး, ကၠီဖိမၤဒုးကူတၢ်တဖျၢၣ်ဒံးဧါ, အံၤအဃဲၣ်အိၣ်ဝဲ, လဲၤ, အံၤနကျီလၢဃဲၣ်, လဲၤလဲၤလဲၤ ဒုးကူတၢ်န့ၣ်လံနီၤ ပုၢ်ဝဲၢ်နီၤ, လၢန့ၣ်နီၤ လၢန့ၣ်လၢနဘုခ့လၢလၢ ဘုခ့ကျိးနီၤ ယမုၢ်ဂၤမၤဝဲဒၣ်လၢ ယမုၢ်ဂၤမ့ၢ်ဘၣ်ကဲ ယတခွါမၤဝဲဒၣ် ဟဲက့ၤလီၤတုၤလၢထံဘီပူၤလံ. လၢဟဲက့ၤလံ. ခုၣ်ထံဂံၢ်, ခုၣ်မ့ၢ်တြဲၤဂံၢ်, လဲၤဒဲးခုၣ်မ့ၢ်တြဲၤဂံၢ်တဘိခံဘိ. ဝဲလီၤလၢဘုကျါလံ, ဘ့ၣ်လီၤခီဖံးနီၤ. ယမုၢ်ဂၤထဲးအီၣ်ခုၣ်မ့ၢ်ကရ့ၣ်ဂံၢ်လၢ ခုၣ်မ့ၢ်ကရ့ၣ်ဂံၢ်ဖဲညါ, အဂံၢ်ဟဲဂီၤသးလၢတၢ်ပျီပူၤ, အဂံၢ်ဟဲဂီၤသးလၢတၢ်ပျီပူၤ တၢ်ဖီခိၣ်န့ၣ်ကွၢ်. ခုၣ်မ့ၢ်တြ့ၣ်, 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 လဲၤပူၤလဲၤ, ဒီးဒူၣ်မးပူၤဘိဘိ, အဖးန့ၣ်ဒီး, လၢလၢကစၢ်အီၣ်က့ၤအပူၤဘိဘိ, အမုၢ်ဂၤ, ယံာ်ယံာ်မးအီၣ်တဘျီအီၣ်ဝံၤနီၤ အီၣ်ကိးမုၢ်နံၤဒုးအီၣ်ဝံၤဘၣ်. လၢန့ၣ်အဟဲဂီၤသးဒီဒူၣ်, လၢန့ၣ်လၢန့ၣ်, ခုၣ်မ့ၢ်ကရ့ၣ်လဲၤလဲၤတၢ်လီၤ, အဂံၢ်ဒီဒူၣ်. တအီၣ်ဂီၢ်န့ၣ်ဒ်မ့ၢ်ဧါ, မၤတအီၣ်ဂီၢ်ဘၣ်လံ. လၢဖးနီၢ်မိၢ်မၤဝဲနၤမၤန့ၣ်ဖဲအကၠီၤကဲကဲလီၤ. ခုၣ်မ့ၢ်ကရ့ၣ်ဂံၢ်, ပှၤပူၤအဖိ, ဝဲကၠီပိၢ်မုၢ်ဂၤတဲဝဲဒၣ် ကၠီပိၢ်ဒ့ၣ်တၢ်ထီတလၢ, တထီမးနီၤ ကၠီပိၢ်ကွၢ်ဘီကျိၤကျဲတ န့ၣ်, လၢ ကွၢ်န့ၣ် ယလီၤကီအဂ့ၢ်န့ၣ်, လီၤကီ, အလီၤကစဲးဒ်သိးပထီၣ်သး, ဒဲကီၢ်ထံးဒီး နလီၤကီဘၣ်, ဒီးမုၢ်မီၢ်လၢနသူဝဲဒၣ်န့ၣ်, မ့ၢ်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 တဲဒၣ်န့ၣ်, လဲၤဟဲက့ၤဒ့လၢခံကဘၢဘၢယၤ, တက ယယီမလဲၣ်, ယယီဘၣ်ညါ, ဒုးတၢ်ဝဲဒၣ်, ညၣ်, ပူဖိ ကၠီဖိယီၢ်လီၤတၢ်ဆူးညၣ်, ညၣ်ဒီးပူဖိ, ညၣ်မနုၤလဲၣ်, ညၣ်, ဒ့ၣ်ဃီ, ညၣ်ဘၣ်ဘၣ်လၢဆှၢအီၤဒီး, အလၢဆှၢအီၤ ပူဖိ နတအီၣ်ဂီၢ်လံဘၣ်လံနီၤ, တၢ်ဒီးဘၣ်တအီၣ်ဂီၢ်လံ, တအီၣ်ဂီၢ်လံ မၤတအီၣ်ဂီၢ်နီၤ, မၤတအီၣ်ဂီၢ်လီၤ က့ၤတ့လၢဒဲလီၤ, ယမုၢ်ဂၤကတ့အီၣ်တၢ်နီၤ ပူနီၤ ကတ့အီၣ်ကဆိဖံးမူပူဖိ ပတၢ်ဖိဃၢ်ကဘ့ၣ်မနုၤဘၣ်လဲၣ်, ကၠီဖိတထံၣ်နီတဘျီဘၣ်အံၤ, တၢ်နၢထီၣ် တၢ်နၢထီၣ်န့ၣ်, ပူဖိ, နမုၢ်ယၤ, ပူဖိ ကွၢ်ဘၣ်တကိးလၢဒဲလီၤ ပူဖိ ပှၤတၢ်ကိၢ်ညါ, က့ၤလီၤ ပက့ၤအိၣ်တ့အီၣ်က့ၤတၢ်လၢဒဲ လၢန့ၣ် ပူဖိဝဲဖိ ပကက့ၤထီၣ်လၢဒဲပူၤလီၤ ပကကတ့အီၣ်တၢ်, ဟဲက့ၤသ့ဃၢၤကၠီခီၣ်လၢထံဘီပူၤ. လၢဟဲက့ၤလံ, ဟဲက့ၤတ့အီၣ်တၢ်လီၤနီၤ. Hello မၤမၤပှၢ် ဟဲက့ၤလံ, ကဘၣ်တ့အီၣ်က့ၤတၢ်အီၣ်. လၢန့ၢ်အီၣ်ကုာ်နီၤ, စုလီၤလဲၣ်, တ့ဂၤကၠီဘ့ၣ်ခံဘ့ၣ်လၢခါလၢကုဖးဒိၣ်ဝံၤ, လၢန့ၢ်အီၣ်ခုၣ်မ့ၢ်ကရ့ၣ်ဂ့ၤ, ဖိသွံဒီးခါ ယမုၢ်ဟဲဒ့ဝဲလၢတဝီခိၣ်ထီၣ်န့ၣ်နီၤ, လၢခါကဲယုၢ်, ယတခွါလဲၤဃုခးအီၣ်ဝဲဒၣ်နီၤ, အကဲယုၢ်မ့ၢ်လံၣ်ဘၣ်နီၤမိၢ်, တၢ်ခါကဲလံၣ်အဝဲ, လံဂီၤချၢနီၤ အကါဃ့ဝဲတၢ်ဃ့ဒိၣ်တလၢနီၤ ကဖီအီၣ်လီၤဘၣ်စုကဘုၣ်ထီၣ်မး လၢခါပီၤသး လၢပကတ့အီၣ်တၢ်လီၤ ယမုၢ်ကတ့အီၣ်တၢ် ယမုၢ်ကတ့အီၣ်တၢ်လၢ မၤကဲမ့ၢ်အိၣ်နီၤ လၢခါဒိးကါသၣ်ဘီၣ် ပှၤတၢ်ခါအံၤအဝဲ ကါဖဲ ပူၤဂၤအဝဲကဲဒၣ်ဒိကိၢ်ထီၣ်ထံလၢ ပယၤကပီၤပူၤနီၤ အဝဲ ပယၤပူၤကအီၣ်ကါဖဲဒံးဧါ မၤကဲမ့ၢ်အိၣ်လဲၣ်လဲၣ် ယကတ့အီၣ်ဂ့ၤ ဖိဒိၣ်ကၢ်လံၤ ခုၣ်မ့ၢ်တဂ့ၤဂ့ၤ လံၤကုၤဝါခိၣ် ဖီဂ့ၤ ယဖိဒိၣ် ဟဲဟးလၢယအိၣ်ဒီး ဘၣ်လၢယဟဲဘှဲပှ့ၤလၢဒဲး တ့အီၣ်ဂ့ၤသးတအိၣ်နီတမံၤ ဖိဒိၣ်ကၢ်လံၤသ့ၣ် ကွၢ်ဝါထံၣ် ယတ့အီၣ်ဂ့ၤ ဖိဒိၣ်ကၢ်လံၤ အခုၣ်မ့ၢ်တဂ့ၤဂ့ၤ ယကဖီဒံး ကုၤဝါခိၣ်တဘ့ၣ်ခံဘ့ၣ်ဒံး ခုၣ်မ့ၢ်တဂ့ၤဂ့ၤတဘိခံဘိဒံး လံၣ်ခံဒု အီၣ်ဘၣ်နီၢ်ခဲနီၢ်ခီဘၣ်န့ၣ် အီၣ်တခီဘျီအီၣ်ဝံၤလီၤ. ဟဲဟးလၢပအိၣ်ဒီး ဘၣ်လၢပအိၣ်လၢဒဲးဒီး ဘၣ်လၢပဘှဲပှ့ၤဒီး မ့မ့ၢ်ပအိၣ်လၢဟံၣ်ဒုး ကိညၢ်ဝဲတစဲး, ပအိၣ်လၢဒဲးယၤအံၤ မၤဘၣ်အီၣ်ဃံးအီၣ်ကွးဆဲး. ယဟဲထီၣ်ဟးလၢယအိၣ်တနံၤတဘီတဝီညါအံၤန့ၣ် ကီၢ်ချၢလီၤ လၢအမဲရကၤလီၤ. အက့ၤဘျီဒုးမ့ၢ်ခဲက့ၤဟးဒီးလၢယအိၣ်ဘၣ်ဒီးပှဲၤနံၣ်ပှဲၤလါတသ့ၣ်ညါဘၣ်. ထံၣ်လိာ်သးဒီးဖိဒိၣ်ကၢ်လံၤယ့ၢ်ယံာ်တဘျီကၢ်အံၤ ပှၤအံၤ လီၤဆိကမိၣ် အမ့ၢ်က့ၤဒီးထံၣ်နဘၣ်ဆိကမိၣ်လီၤ. အံၤယဖိဒိၣ်ဂၤန့ၣ် က့ၤဒီးကဘီယူၤကၢ်န့ၣ်ကၢ်န့ၣ် ဆိကမိၣ်ဘၣ်တပှၢ်လီၤ ယၤအံၤတၢ်ဆိကမိၣ်အါမး. ကတဲကးအီၣ်က့ၤခုၣ်မ့ၢ်တဂ့ၤဂ့ၤ ကဖီလီၤ ထံၣ်ညါကတ့အီၣ်တၢ်လီၤ. ပဝဲဖိတၢ်ခါဒ်သံဟၢဝံၤလံနီၤ, သံဟၢတၢ်ဒိးတၢ်လၢ်ဝံၤလံ အ့ကဒိးလီၤနီၤ. ယကမၤနီၢ်တၢ်လံ, ဃီလိၤလံဒီးကါ, ချီဘုအပာ်စၢၤလံၣ်ညါ တၢ်တခါ, တၢ်တခါလံၣ်ညါန့ၣ်, ပုၢ်ဝဲဖိလံၣ်ညါဒီး, ပုၢ်ဝဲဖိလံၣ်ညါလဲၣ် လံၣ်ညါတခါ, အဝဲပုၢ်ဒ့, ပုၢ်ဒ့, မနုၤလဲၣ် ပုၢ်ဒ့ကဲကဲလဲၣ် ဃုဃုအီၣ်နီၤ ပုၢ်နီၤ လံၤဃုအီၣ်ပှၢ်ဖးဒိၣ်နီၤ, ကဖၢလီၤဒီး ခုၣ်မ့ၢ်တဂ့ၤဂ့ၤ ဝဲကနၤလၢပုၢ်ဝဲ ပၢ်လဲၣ် တၢ်နီၢ်ဃိယအီၣ်ဝံၤကဲလၢပုၢ်ဝဲ, ထံဆးထံဆးပုၢ်ဝဲ, ပုၢ်ဝဲခါအံၤဒုး ပဲာ်ခူဖျီၣ်နီၤ ဟ့ၣ်ဒံးတၢ်လၢတစိၢ်နီၤ ပုၢ်ဝဲနီၤ လၢတစိၢ်မံၤမး, ကဆှံဒီး ဆှံဒီးမနုၤလဲၣ် တကုၢ်မ့ၢ်ဧါ, မုၢ်ဧါ, ဘၣ်ဆှံလီၤဒီး ကုၢ်ဝါခိၣ်တဘ့ၣ်ခံဘ့ၣ်, ပုၢ်ဝဲ ကုၢ်ဝါခိၣ်ဘီၣ်မး, ဆှံလီၤယၤ, ဘီၣ်ဆှံလီၤဘၣ်, ဆှံလီၤဘၣ်နီၤ ပုၢ်ဝဲကွၢ်ပတကိးနီၤ ပုၢ်ဝဲနီၤ ကွၢ်ဘၢဘၢနီၤ တၢ်အီၣ်တခါ တၢ်အီၣ်ပှၤကစၢၢ်ခိၣ်နီၤ, အိၣ်စ့စ့လီၤ ယဲဒၣ်ယအီၣ်တၢ်အီၣ်လံာ်ပျၢၤ တၢ်အီၣ်ထါမဆါလီၤယဲ, ယအီၣ်လံာ်ခူလံာ်ဝ့ၢ်ဘၣ်, လၢ်လီၤဒံးမး, ပုၢ်ဝဲနီၤလဲၣ်, ကုၢ်ဝါခိၣ်နီၤ ပုၢ်ဝဲ ကုၢ်ဝါခိၣ်လၢ ပှၤတၢ်အီၣ်တခါဒီး တၢ်အီၣ်လၢပျၢၤပုၢ်ဝဲ တၢ်အီၣ်လၢပျၢၤကနၤလဲၣ်, တၢ်အီၣ်လၢပျၢၤန့ၣ် အယိတန့ၢ်ဘၣ်, တၢ်အီၣ်ယိန့ၢ်န့ၣ် တၢ်အီၣ်ခါန့ၣ်အံၤလီၤ. ဘၣ်ဆံၣ်ဒိးလီၤခါန့ၣ်လီၤ. ပုၢ်ဝဲ မုၢ်ဂၤကဆှံလီၤ အံသၣ်လံနီၤ အံသၣ်လီၢ်လံနီၤ, အံသၣ်ဆိကမိၣ် တ့တၢ်အီၣ်ဒီး အံသၣ်ဆိကမိၣ်ပပၢ်နီၤ ဆိကမိၣ်အံသၣ်ဆိကမိၣ်တပၢ်ဘၣ်ဒီး အယါသၣ်လီၤမၢ်လၢာ်နီၤ ပုၢ်ဝဲနီၤ, မၤလီၤဆိကမိၣ်မ့ၢ်အစဲးဒီး ဒီး ယပုၢ်အိၣ်တဂၤန့ၣ် ယဖိဒိၣ်ဂၤန့ၣ်ယၤ, အဝဲတ့ဆိဒီး ဆိကမိၣ်ဖၠးန့ၣ် ဟဲက့ၤအီၣ်ဝံၤဒီး ဟဲက့ၤအီၣ်ကဒါဒီး အံသၣ်တပၢ် ကလံၤသ့ၣ် ကဆူလီၤက့ၤ တၢ်ဆံၣ်နီၤ, ဘၣ်ဒၢလီၤက့ၤတၢ်ဆံၣ်, ဘၣ်ဆံၣ်ဒီး, ဘၣ်ဆံၣ်ဒီး, ကဲခုၣ်မ့ၢ်တဂ့ၤဂံၢ်န့ၣ် တၢ်ဆံၣ်မ့ၢ်တပၢ်ဒုး ပှၤကလိာ်ကွဲမး ကလိာ်ကွဲပကိာ်ပူၤ အိၣ်ဒံးကွံဖးယီၤတီၢ်နီၤ, ဖိသၣ်လၢထံလိၣ်န့ၣ်, နကခိးစါဝါထံၣ်နီၤ, မ့ၢ်အံသၣ်ဆၢအမိၢ်ဟဲဧါ. ပုၢ်ဝံၣ်မး. လဲၣ်နီၤ. လံၣ်ညၣ်နီၤ လံၣ်ခံဒုဒီးခုၣ်မ့ၢ်ကရံၣ်ဂံၢ် ဒီးကုၢ်ဝါခိၣ် ဘဲဆံၣ်ဒိးနီၤ. တသ့ၣ်ညါလၢၤ လီခီကျါ. ဖိသၣ်ဒူၣ် ခါန့ၣ် ပှၤအီၣ်မ့ၤသၣ်ဘူၣ်ဧါနီၤ, ဖိသၣ်ကျါန့ၣ် အီၣ်မ့ၤသၣ်တဘူၣ်ဘၣ်, ကဘျၢကဲနီၣ်စဲး, ဝံၤဘျီဒုးကဖၢလီၤက့ၤဒီး မိၢ်ဂ့ၤသၣ်, အါဝဲ ယမ့ၢ်ကဒၢလီၤဝဲဒၣ်ဒီး မိၢ်ဂ့ၤသၣ် မိၢ်ဂ့ၤတိၢ်, မိၢ်တိၢ်ခါဒၢလီၤညါခဲလၢာ်ဘၣ်ဒီး, ကဲထီၣ် အနၢမူထီၣ်လံလီၤ, အံသၣ်ဆိကမိၣ်ဘၣ်ဂီၢ်လံ. ဘၣ်ဂီၢ်လၢထး, ယုၢ်ညၣ်ကသူနီၤ, ယုၢ်ဝဲလဲၣ်, လံၣ် လံၣ်, လံၣ်နၤလၢတဲလံၣ်ဂီၤချၢ, လံၣ်ဂီၤချၢ, လံၣ်ဂီၤချၢ ခုၣ်မ့ၢ်ကရ့ဘၣ်ဝၣ်ခိၣ်နီၤ. တၢ်ဃိပဲၢ်မံလံ နကျၢၢ်ကွၢ်လၢအချၢပာ်ဒံး. ညါလၢဖးအပူၤဆွံထံၣ်, မံလံ, လီၤဘဲလံထံၣ်ညါအံၤ, ယဟဲက့ၤလီၤလၢနၣ်ရံၣ် 10 န့ၣ် ခါန့ၣ်အံၤ မုၢ်က့ၤလီၤတနၣ်ရံၣ်လံကၢ်သၢ မံလံလဲၣ်, မံလံထံၣ်ညါ, အံၤ ဒီးကၢ်သၣ်မံလံ, အံၤ မၤလၢယၤထံလါသီ, အိၣ်ဒီးကၢ်သၣ်ဃိလဲၣ်, အဘီၣ်ဒီး လၢပဲၢ်မးထံမးလီၤ. တိၢ်ဒီးမူတိၢ်ကဲး, ဘၣ်ဒီးဘီၣ်ချီ, တၢ်ခါအံၤန့ၣ် အီကါဖဲဘျၢကပီၤ ချီထံချီလၢဘျၢကပီၤန့ၣ် ပှၤမုၢ်ကၠူ ခုၣ်ဘၣ်ညါ, ပဘုခ့ဘီဒုး ဟဲက့ၤဟးလၢယိၤကီၢ်ဝံၤဒီး အမ့ၢ်က့ၤဒီးအပျုၢ်ညါအကလၤကၢ်သၢ, ဒံဖိသၣ်လဲၣ် ပှၤဟးကိးဃါဖဲညါထံကျိန့ၣ်, ဒၣ်ကလုၢ်ဒိၣ်ဒၣ်ကထါသွါ လၢနီၤ လဲၤအူအမိၢ်သၣ်လၢ ယမုၢ်ဂၤလဲၤအူမိၢ်သၣ် တဲအီၤမိၢ်ဂ့ၤတိၢ်, လၢမုၢ်အိၣ်ဃဲ, အီမိၢ်, ယမုၢ်ဂၤကတဲအီၤ နတဲအီမိၢ်ဂ့ၤတိၢ်, တဲအီမိၢ်ဂ့ၤလဲၤသူတိၢ်လီၤ ဆံးလီၤတနီၤချ့ဆံၣ်, တိၢ်လဲၤသူအီမိၢ်ဂ့ၤသၣ်, အီၣ်ဒံးဘီၣ်ချီ, ဖီဒံးကသူထံတပၢၤ လၢယနီၢ်မုၣ်အဲၣ်လီၤအီၣ်ဘီၣ်ဝါကျ့ၣ်လၢ, ဘီၣ်ဃာ်ကစၢ်ချီလီၤနီၤ ဟဲကၠီအီၣ်လၢဒၢးမုၢ်ဂီၤ, ယမုၢ်ဟဲကၠီအီၣ်ဝဲဒၣ်, ဘၣ်လဲၣ်နီၤဒဲး, တဲဘၣ်နၤဂ့ၤဘၣ်ဒီး တဲတယာ် တဲတယာ်မၤဒ် အဲၣ်လီၤခဲလၢာ်လီၤနီၤ, အဲၣ်လီၤခဲလၢာ်လီၤ တၢ်ပှဲၤန့ၣ်လီၤ, သ့ဃၢၤအီၣ်ဒၣ်အကပီၤ, နသဲးလဲၣ်အီၤ, နတချီဃုာ်ဒၣ်ဘ့ၣ်, နမ့ၢ်ချီဃုာ်ဒၣ်ဘ့ၣ်ဒီး အဝံဝဲတက့ၢ်, မူတကိးကျါယဲ ကွၢ်ဆၢတိၢ်ဘိလၢလၢန့ၣ် တိၢ်ဝဲမၤဝဲဒ် သီၣ်တဲဝဲခံကုာ် အဝဲလဲၤမၤန့ၢ်ယၤဆၢတိၢ်ဘိလၢထံကျိပူၤကွၢ်ကွၢ်, အဂ့ၢ်လၢဆၢတိၢ်ဘိ, ပိာ်ခံပိာ်ခါ ပဲာ်ဂံၢ်ပဲာ်ဂဲၤ ခုၣ်ဒီးနတၢ်န့ၣ် ခုၣ်ဘၣ်မဲာ်သၣ်ချ့ဒီး, တၢ်မုၢ်ကဘၣ် မုၢ်တိၢ်လၢတမုၢ်တိၢ်န့ၣ်ခုၣ်, ကဆဲးကဆါမၤပ့ၢ်လၢၤဘၣ်. ဘၣ်ယၤယကုပူၤ အိၣ်တနီၤချ့ဆံခံဖျၢၣ်. တၢ်ဒ်လဲၣ်တူတူ, သီဆဲးကၤအီၤ, ဟဲက့ၤသီဆဲးကၤန့ၣ်ဖံဒဲး, တူၢ်လီၤဖဲဒ်အံၤ သးဆိကမိၣ်ဘျီဃီလီၤနီၤ, တူၢ်လီၤဘျီဃီလီၤ. နဆၢတိၢ်လၢစံမး အပူၤဖးယီၤက့, ပူၤဖးယီၤဝဲ ဆၢတိၢ်ဖျၢၣ်အံၤ လူၤပဖိတအိၣ်နီတဂၤဒံးဘၣ်န့ၣ်, အံၤပဖိ, ပဖိမုၣ်ဝဲကိးဂၤန့ၣ် န့ၣ် 35 နံၣ်လံ, ဆၢတိၢ်ဖျၢၣ်အံၤန့ၣ် ညါနံၣ် 40 လံန့ၣ်. တကလီၤဃီလီၤဘၣ်မ့ၢ်ကဲလံဘၣ်, ယလီၤနၤ ယဖၢကိးမးကိးကွၢ်ကွၢ်စ့ၢ်လီၤ, လီၤခီအိၣ်ပျၢ်သၢဘ့ၣ်လီၤ. လီၤခီနသ့ၣ်ညါဘၣ် ယဖိဒိၣ်ကျါန့ၣ် ဟဲတူၢ်ငါန့ၣ် ကီယကပၢလၢန့ၣ်ဖျၢၣ်လၢန့ၣ်ဖျၢၣ်ဒံး, လီၤဘံၣ်ယလီၤခီ ယခုဘၣ်ဘၣ်ဒံးနီၢ်သၢ, ယပှၤနီၢ်သၢလၢယနၤဘ့ၣ်ခံဘျဲၣ်န့ၣ် ယထံၣ်လၢၤဘၣ်, ယထီၣ်ဘီချၢလီၤအံၤ. ဘၣ်ဆံးလီၤဘၣ်တၢ်ဘ့ၣ်အံၤလီၤသၢ, တၢ်ကလၤမၤထူထူဝ့ၢ်, အံၤတအီၣ်ဒီး တံၤသိးဒီးဆ့န့ၣ်အံၤဒီးလီၤ ဝံၣ်ယိာ်မး တၢ်အီၣ်လၢပျၢၤလဲၤလဲၤလီၤ. ဖိဒိၣ်ခွါလံလူမိၢ်, တၢ်အီၣ်ဒံးတမံၤဒံး အိၣ်ခိးအိၣ်ခိးအိၣ်ခိး, ပဘၣ်မၤတမံၤစးကီးက့ၤဒီး တမံၤစးကီးဘၣ်အီၣ်မံၤဘုၣ်ဝဲဒီး, မၤကိးမ့ၢ်လဲၣ်. ဆူန့ၣ်ဒီးအိၣ်ဘျုးဘိညါလၢကုခံဘိ, ဒီဒူၣ်လဲၣ်အံၤ, အီၣ်လၢာ်ဘၣ်နီၤ, တၢ်ခါန့ၣ် ခုၣ်မ့ၢ်ကရံးဧၢ, ပှၤန့ၢ်ဃုာ်ဒီးအီၣ်ဒီး, ဆူန့ၣ်ဒီးမုၢ်လဲၤလဲၤဒ်အံၤ, လီၤက့ၤလီၤကီဂ့ၤသံဝါသံ, တကီဒီးလၢအသၣ်မ့ၢ်အိၣ်န့ၣ်ယါ အီၣ်ဒီးလၢအသၣ်တဝီဒီး ဆူန့ၣ်ဒီး, ကၠီလံ, တနီၤကျ့ထံ, ဒီးမုၢ်ဂ့ၤလဲၤအူတိၢ်, မုၢ်ဂ့ၤလဲၤအူတိၢ် ယဆံးလီၤတနီၤကျ့ထံ, ကဲလံ. လၢဖိခွါလီၤဆွဲလၢ, ပှၤစၢၤတံၢ်ဂၤဒ့ မ့မ့ၢ်အဒ့ကတ့ၢ်နၤ, အဘၣ်ဆဲးဝဲ ပှၤဘၣ်မၤတံၢ်ဃာ်ဝဲ, မုၢ်တူၢ်ကနၣ်, အံၤဒၢလီၤ ဆိထံတၢ်ဘ့ၣ်, စံးပံၤဝဲ, အီၣ်ဒီးအီၣ်ဒီး ဖိသွံဒီးသံသိးနီၤ အီၣ်ဒီးအီၣ်ဝံၤက့ၤဒီး, နဆူၣ်နီၤ, ချီချုးလၢၤဘၣ် ယဘၣ်သးအီၣ်န့ၣ်လီၤ, အခံဖျိကၠီ တၢ်ဘ့ၣ်, အခံဖျိဒၣ်ဝဲတံၢ်, လဲၤလီၤဘဲဘျံး, ဘျၢလီၤ, လီၤဘဲဘၣ်လၢတဲဘၣ် အီၣ်ဘျီဃီဒီး အီၣ်အဂၤအီၣ်ဝံၤဒီး, တသူနၢမူလီၤဘဲတကဲလၢၤဘၣ်, ဘျၢညါဒုးကဲ, အံၤလၢဘီဝါကျ့ချီ ထုးနအ့ၣ်ဒိး, အံၤလၢအဝဲဘီဝါကျ့ချီ ထုးနအ့ၣ်ဒိး, မုၢ်ဂ့ၤလဲၤအူထံ, ညၣ်လဲၣ်လဲၣ်, အံၤမး, ပှၢ်, ထံညၣ်နီဘိ, လံ, လံညၣ် နပူၤဖီ အီၣ်မ့ၤဒၣ်နီၤ, အီၣ်မ့ၤဘၣ်တကိးလဲၤဒ့မုၣ် လဲၤယမုၢ်ဂၤ လဲၤယပုၢ်ဒ့ လဲၤယနီၢ်မုၣ် လဲၤယမါနီၤ, ပှၤအီၣ်မ့ၤတနံၤ အီၣ်မ့ၤတကိးအါအီၣ်ဝံၤဘၣ်နီၤ ပူၤနီၤ, အီၣ်မ့ၤလၢဒဲနီၤ, တၢ်ကကိး, ယဖီဖိအလံညၣ်ထံဒံး ယအီၣ်ဘၣ်တကိး ယဖိဒိၣ်ကၢ်လံ ယအီၣ်မ့ၤဝံၤတပှၢ်လီၤ, ထုးနအ့ၣ်ဒိး, ထုးနဒိးလၢဘီ ဒိးပၢ် ဘီချီပၢ် မုၢ်ဂ့ၤလဲၤအူထံ, မုၢ်ဂ့ၤလဲၤသူထံပၢ်, ပှၤတၢ်လီၢ်အံၣ်တစဲးပူၤဖိ, ပှၤညီအါတၢ်လီၢ်အံၣ်တစဲး, နပူၤဖိ, တကိးဝဲစၢကွၢ်မုၢ်ဂၤထံလီၢ်ထံနီၤ, မုၢ်ဂၤထံလီၢ်နဘၣ်စၢကွၢ်ဘၣ်, ဘၣ်တဲဒၣ်နီၣ်ဂ့ၤထံလီၢ်နမူလံဧါ ပှၤကျါကွၢ်တဲဆိဝဲ, နီၢ်ကီၢ်လဲၣ်နီၤ လဲၤပူၤဖိလဲၤတၢ်ခါအံၤ လံလံလံ, လံညၣ်နီၤ, ဒီးလၢဒၢးန့ၣ်အိၣ်ဒီးချီပှၢ်သ့ၣ်, နထီၣ်မၤနီၣ်, ပညီသၢကွၢ်ချၢဘၣ်အံၤနီၤ, ပူဘီဖီ, ဝံၣ်မးနီၤ, ဝံၣ်မး, ဝံၣ်မး ပူဘီဖီ ဝံၣ်တပှၢ်နီၤ. ကလၢကွဲးတၢ်ဖိလၢန့ၣ်, ကလၢကွဲးလၢန့ၣ်, လဲၤ, ကလၢကွဲးတၢ်ဖိ, ခီခါဒီးခါအံၤ, ယဟဲဒဲးအီၣ်ဖဲကဲမး, ဝံၣ်တပှၢ်, ဝဲဒုးသ့ၣ်ဃီချုးလၢၤဘၣ်, ဘၣ်အီၣ်ခါအံၤလီၤ. ဘၣ်ဘဲမ့ၢ်တဘၣ်သ့ၣ်ဃီချုးမ့ၢ်လၢပူဖိ, တၢ်ခါဒီးသ့ၣ်နီၤအီၣ်ဝံၣ်မး တၢ်ခးသ့ၣ်တဒဲးညီလၢၤဘၣ် ကအီၣ်လီၤကၠီလီၤ. ယပှ့ၤဆူန့ၣ်ဒီးလီၤ, အကၠီအံၤမး, ယပှ့ၤလၢကုဝါခိၣ်, လဲၤပူဖိလဲၣ်, ဘၣ်ပၢ်ပၢ်, လၢကီးမီ ဝံၣ်မးလၢပူဖိ ဝံၣ်တပှၢ်နီၤ. မၤလဲၣ်, မၤန့ၣ်, မၤန့ၣ်, မပာ်မ့ၢ်, ကထံၣ်နီၣ်လၢခဲ တၢ်တအိၣ်လၢလူၢ်က့ၤသးပူၤ, ကီၢ်သွံဒီး, ကီၢ်သွံဒီး, အမ့ၢ်ဘၣ်လဲၤတပာ်ဝဲ, လဲၤလုၢ်ထံအီၤက့ၤဒီး ဖျီၣ်ခံဘ့ၣ်ကၠီလီၤကၠီ ပှၤဝံၣ်မး ဝံၣ်မး ဝံၣ်မး, လဲၤ ကၠီပိၢ်ပယၤကွၢ်, ဆူန့ၣ်ဒီး, ဘၣ်, ဘၣ်ကျ့ ဆူန့ၣ်ဒီးလဲၣ်, အပူဖိဒီး, ဆူန့ၣ်ဒီးဘၣ်ဝဲကျ့သီခါဒီးဖိသွံဒီး, အဝဲတဂၤတသးနီတဘျီဘၣ်, အကၢ်အီၣ်မ့ၢ်အ့ၣ်သု, သူဘၣ်, အလဲၤတုၤအီၣ်ကနၤန့ၣ်မး လီၤတ့ၢ်ဝဲတအိၣ်ဆိးပူၤန့ၣ်, သးသးတနီၤမးတဘျီဘၣ် အကၢ်အီၣ်မ့ၢ်အ့ၣ်သု မ့ၢ်ဝဲလဲၤအူတဂၤနမူညါ, မ့ၢ်ကဲလီၤ ကဲခိၣ်တၢ်အီၣ်သ့ၣ်ဘၣ်လီၤ, မၤညီအီၣ်ညီဝံၣ်မး မၤန့ၣ်မ့ၢ်ဖဲန့ၣ်မး, ဘၣ်ဝဲလံ, ယနီၣ်မ့ၢ်ကၢ်န့ၣ်, အီၣ်မ့ၢ်ဧါနီၤ အီၣ်မ့ၢ်ဧါ, အီၣ်မ့ၢ်လၢဖးဒိၣ်, ဖိသွံဒီးလၢဘၣ်မး, အီၣ်မ့ၢ်လၢဖးဒိၣ်, ဖိသွံဒီးလၢအဆူၣ်ဖဲလဲၣ်, နဒၢထူၣ်လီၤ, ဆူၣ်ဖဲယဲလီၤ, ဟဲဒၣ်လၢကျဲ ပှၤမုၢ်တကိးဟဲအီၣ်မ့ၤတၢ်ဝဲညါ, ယမုၢ်အလီၢ်ခီစှၤလီၢ်ခီလီၤမးအန့ၣ်ဘၣ်, အီၣ်ကမ့ၢ်ကွံာ်လၢပူၤ, လီၢ်ခီပၢ်လံဒဲးလီၤမးလံဒဲးတယၤတဘၣ်, ဖိသွံဒီးမုၢ်လၢထံဝံၣ် ဝံၣ်လဲၤလဲၤ အီၣ်မ့ၤဘၣ်လၢၤဝဲ, မ့ၢ်ဒၣ်, ဖီလၢယဲဒၣ်ဝံၤဧါ, ကနၣ်ဒီး, လၢနမၤထံလၢန့ၣ်, လၢတဖျါန့ၣ်လဲၣ်, ပံဘိအိၣ်ဘၣ်ပၢ်, ပံဘိအိၣ်ဘၣ်, ပံဘိ, ပံဘိအိၣ်ဘၣ်, တမၤန့ၢ်ပျံၤလၢပျံၤတဖျါန့ၣ်မၤန့ၢ်, အမ့ၢ်တဒ်ဘံၤဒ့ၣ်, ဘံၤဝဲ, အဝဲနဖိဒိၣ်ခွါ, ဘဲဒၣ်ဘၣ်ကလံ, ဘၣ်ဝဲကလံ, အမ့ၢ်တဒ်ဘံန့ၣ်, တဘၣ်ဘံဒၣ်, ဒဲတၢ်ဖလါန့ၣ်, နဘံတၢ်ဖလါ, ပာ်ဖုဘိဖိနီၤ, အီၣ်မ့ၤဟီဘၣ်, ကွၢ်ဒီး, ဖိမုၣ်ဖိခွါဟီ, အီၣ်သ့ၣ်, တၢ်ဖံးနီၣ်န့ၣ်, တၢ်ဖံးနီၣ်က့ၤအီၣ်လီၢ်ခံဒီး, အလီၤဘဲဒိၣ်လၢဝဲအီၣ်မ့ၤဝဲကကးဘၣ်နီၤ တမ့ၢ်စ့ၢ်ကီး ကီအီၣ်ဘဲဘဲ, လၢလီၤဘဲအီၣ်မ့ၤတကဲလၢာ်န့ၣ်, လီၤဘဲဒိၣ်, ဖဲန့ၣ်ဒီးဒိၣ်ဘီၣ်ညါ, လံခံဒုမ့ၢ်ဖီပီကနၤ, ဆိဖီပီ, ဖီပီကတချုး, လီၤဘဲဒိၣ်လဲၣ်, ဖီပီဒုးတၢ်အီၣ်ဘၣ်ဒုး, ဖီပီလံညါဒံးဘီၣ်သံသိယဲ, ဖီခါဒီး, လံဂီၤဘၣ်ပီကလံဃီ, ဖံလီၤခီလံဘၣ်လံနီၤ, ဝံၤညါ, အဝံၤတဝံၤတဲမးတဘၣ်လီၤ, ဘၣ်လီၤ, ပူဖိဖိ အမ့ၢ်အထံဝံၤလံနီၤ, ကၠီဖိအမ့ၢ်အထံဝံၤလံ, မ့ၢ်လၢမူနီၢ်ဖိသၢဂၤအမ့ၢ်တဝံၤန့ၣ် ပူဖိနီၤ ဘၣ်တမံၤဘၣ် မူနီၢ်ဖိသၢဂၤအီၤလီၢ်ခံကဘၢဘၢနီၤ, ကၠီဖိလၢကမၤကတၢၢ်တၢ်အိၣ်မူဖးယံၤနီၤ ပူဖိဖိနီၤ, ပူဖိဝဲဖိမုၢ်အဖါတံၢ်ထံဖုနီၤ တမူတကိးနီၤ, လၢဟံၣ်ဒုးယုၢ်ဘၣ်ကၠီဖိ ကွၢ်စၢၤကၠီဖိတၢ်အိၣ်မူမူနီၤ, ကိး like ကိး share, ကိး like ကိး share ကိး like န့ၢ်ပှၤတၢ်ဂီၤမူယဲနီၤ, ကွၢ်ဒီးတၢ်ဂီၤမူ subscribe ကိး like န့ၢ်ပှၤဒ်နီၤ, လၢတမူတကိးနီၤ, လံညါလၢလိၣ်ဒံး အိၣ်ဘျုးလိၣ်, ယကအီၣ်ဟဲကီး တမူတကိးမုၢ်ဖါတံၢ်နီၤ လၢကွၢ်ဒီးတၢ်ဂီၤမူန့ၣ် စံးဘျုးစံးဖှိၣ်နသုဖးဒိၣ်နီၤ, ဟ့ၣ်ဂံၢ်ဟ့ၣ်ဘါဝဲလၢကိး like န့ၢ်ပှၤက့နီၤ, ပဟးကဲသ့ၣ်ဒ်သိးလၢပဂံၢ်ပဘါအိၣ်ထီၣ်လၢဒိးတၢ်ဂီၤမူ ဟ့ၣ်ဒ့ကွၢ်ဒီးနသုတၢ်ဂီၤမူလၢ ကမၤလီၤလၢအသီကွ့ၢ်ကွ့ၢ်န့ၣ်မ့ၢ်နီၤ, အဝဲစံးဘျုးစံးဖှိၣ်နသုဖးဒိၣ်လၢကွၢ်ဒီးပတၢ်ဂီၤမူ ယွၤဆိၣ်ဂ့ၤဒီးပှၤဟံၣ်ဖိဃီဖိကိးဂၤဒဲးနီၤ, bye bye, bye bye, bye bye. နလံၣ်အိၣ်ဘျုးလိၣ်ညါ နအီၣ်တလၢာ်ဘၣ်.